ပတူၢ်လိာ်မုာ်နၤလၢ Nebraska ကညီတဝၢ ကညီတီၤအတၢ်မၤလိန့ၣ်လီၤ. တနံၤအံၤန့ၣ် ပကမၤလိဝဲဒၣ်သၢတီၤအလံာ်ကညီ, ဒီးတနံၤအံၤန့ၣ် ပကမၤလိဝဲဒၣ်ပတၢ်မၤလိလွံၢ်နီၤ, အဝဲဒၣ်ပတၢ်ဂဲၤလိသ့ၣ်တဖၣ်န့ၣ်လီၤ. ပတၢ်မၤလိဒီးပမၤလိဝံၤလံ ခဲန့ၣ် ပကလဲၤဝဲဒၣ်ဆူတၢ်ဂဲၤလိသ့ၣ်တဖၣ်အံၤန့ၣ်လီၤ. ပကလဲၤဝဲဒၣ်ပတၢ်ဂဲၤလိတၢတၢတခါန့ၣ် ပကကွၢ်ဝဲဒၣ်တၢ်ဂီၤဒီးပကဘၣ်ထိၣ်သတြီၤဒီး ပဂီၢ်သရဲလၢအဘၣ်ကတၢၢ်တဖျၢၣ်တက့ၢ်နီၤ. ဖဲသုတၢ်ဂီၤလၢအကပၤန့ၣ် ပဂီၢ်သရဲသ့ၣ်တဖၣ်နီၤ, မ့ၢ်ဘၣ်န့ၣ် သုကထိၣ်သတြီၤဘၣ်လီၤက့ၤအီၤနီၤ, သုကထိၣ်အီၤတုၤလၢအဘၣ်လိာ်သးနီၤ, တၢ်ဂီၤဒီးဂီၢ်သရဲသ့ၣ်တဖၣ်နီၤ, အဝဲန့ၣ်မ့ၢ်ဒၣ်ပတၢ်ဂဲၤလိတၢတၢတခါနီၤ. ဒီးပကလဲၤဆူမဲာ်ညါပတၢ်ဂဲၤလိခံခါတခါန့ၣ်နီၤ, ပကဘၣ်ကွၢ်တၢ်ဂီၤဒီး ပကဘၣ်ကွဲးလီၤဂီၢ်သရဲသ့ၣ်တဖၣ်လၢအဘၣ်လိာ်သးဒီးတၢ်ဂီၤတက့ၢ်နီၤ. ဖဲသုတၢ်ဂီၤသ့ၣ်တဖၣ် လၢအဖီလာ်န့ၣ်နီၤ, အဝဲဒၣ်တၢ်လီၤဟိနီၤ, သုကဘၣ်ဖၢပှဲၤလီၤက့ၤဝဲဒၣ် ပဂီၢ်သရဲလံာ်မဲာ်ဖျၢၣ်သ့ၣ်တဖၣ်အံၤန့ၣ်လီၤ. ဒီးပကလဲၤဆူမဲာ်ညါသၢခါတခါန့ၣ်နီၤ, ပကဘၣ်ဃုထၢဂီၢ်သရဲလၢအဘၣ်ကတၢၢ်ဒီး ပကဘၣ်ကွဲးလီၤလၢတၢ်လီၤဟိပူၤတက့ၢ်နီၤ. လၢတၢ်လီၤဟိဖီခိၣ်န့ၣ် ဖ့ၣ်လီၤသုဝဲဒၣ်ဂီၢ်သရဲတဖျၢၣ်တဖျၢၣ်နီၤ, လၢအမ့ၢ်ဒၣ်ဟံၣ်, အ့လိာ်သး, အ့န့, သးသယုၢ်, နံၤကမှံ, မၤစၢၤ သ့ၣ်တဖၣ်န့ၣ် သုကဘၣ်က့ၤဖၢလီၤဝဲဒၣ်လၢ တၢ်လီၤဟိသ့ၣ်တဖၣ်အံၤအပူၤန့ၣ်လီၤ. ဒီးပကလဲၤဆူမဲာ်ညါလွံၢ်ခါတခါန့ၣ်နီၤ, ပကဘၣ်သူဝဲဒၣ်ဂီၢ်သရဲသ့ၣ်တဖၣ်လၢ ကျိၤပှဲၤဖုၣ်ဖုၣ်ဖိတက့ၢ်နီၤ. အဝဲအံၤန့ၣ်ဖဲသုနီၤ ဂီၢ်သရဲလၢအမ့ၢ်ဝဲဒၣ်ဟံၣ်, ဒူတၢ်, နံၤကမှံ, အ့လိာ်သး, အဲၣ်လိာ်သး, သုဘၣ်သူဝဲဒၣ်လၢကျိၤပှဲၤသ့ၣ်တဖၣ်န့ၣ်လီၤ. ဒီးပကလဲၤဆူမဲာ်ညါယဲၢ်ခါတခါန့ၣ်နီၤ, အဝဲအံၤန့ၣ်နီၤ, အဝဲဒၣ်ဘၣ်ဃးလီၤတၢ်သံကွၢ်စံးဆၢဖိဖုၣ်ဖုၣ်ဖိနီၤ, သုက့ၤကွၢ်က့ၤလၢပတၢ်မၤလိပူၤဘျီ သုက့ၤဖၢပှဲၤလီၤက့ၤသ့စ့ၢ်ကီးဝဲနီၤ. မ့တမ့ၢ်သုမၢသုမိၢ်သုပၢ်သံကွၢ်သုတၢ်သံကွၢ်ဖိဒီး သုစံးဆၢစ့ၢ်ကီးလၢထးခိၣ်သ့စ့ၢ်ကီးဒၣ်န့ၣ်လီၤ. ပတၢ်သံကွၢ်တၢတဖျၢၣ်န့ၣ် ယဟံၣ်မ့ၢ်ဟံၣ်ဒ်လဲၣ်နီၤ, ခံဖျၢၣ်ဖျၢၣ်န့ၣ် ယမိၢ်ယပၢ်အိၣ်ဒီးတၢ်မနုၤလၢအမုာ်တဖၣ်လဲၣ်. သၢခါတခါ သၢဖျၢၣ်ဖျၢၣ်န့ၣ် ပဒီပုၢ်ဝဲၢ်တဖၣ်န့ၣ် ပအဲၣ်လိာ်သး မ့တမ့ၢ် ပအ့ၣ်လိာ်ပသးလဲၣ်နီၤ, မ့ၢ်အဲၣ်လိာ်သးတဲလိာ်သး မ့ၢ်အ့ၣ်လိာ်သးတဲအ့ၣ်လိာ်သးနီၤ, ယဲန့ၣ်နီၤ. လွံၢ်ဖျၢၣ်ဖျၢၣ်န့ၣ် ယနၢ်ဟူယမိၢ်ယပၢ်အိၣ် ဆိၣ်တၢ်တဘျီဘျီဧါနီၤ, ယနၢ်ဟူယမိၢ်ယပၢ်ဆိၣ်တၢ်တဘျီဘျီဧါနီၤ, န့ၣ်သုကွဲးလီၤသ့နီၤ. ယဲၢ်ဖျၢၣ်ဖျၢၣ်န့ၣ် ပသးသယုၢ်လိာ်သးအခါဖဲလဲၣ်နီၤ, အဝဲန့ၣ်မ့ၢ်ဝဲဒၣ်တၢ်လီၤ တၢ်သံကွၢ်လၢသုကဖၢလီၤပှဲၤအီၤ, မ့တမ့ၢ်န့ၣ် မၢသုမိၢ်သုပၢ်ဒ်သိးသုစံးဆၢလၢထးခိၣ်သ့စ့ၢ်ကီးဝဲဒၣ်န့ၣ်လီၤ. ဒီးပကလဲၤဆူမဲာ်ညါဒီးသီတခါပတၢ်ဂဲၤလိန့ၣ်နီၤ, အဝဲအံၤန့ၣ်နီၤ, အဝဲဟံၣ် သုကတ့လီၤဝဲဒၣ်သုဟံၣ်တဖျၢၣ်အဂီၢ်ဒီး လၢတၢ်လၢသုဟံၣ်ပူၤန့ၣ်နီၤ, အဝဲလၢအဟံၣ်န့ၣ် ကမ့ၢ်ဒ်လဲၣ်နီၤ, သုဟံၣ်န့ၣ် ကမ့ၢ်ဟံၣ်ဒ်လဲၣ်ဒ်လဲၣ်န့ၣ် သုဆွဲလီၤဝံၤလီၤန့ၣ် သုကွဲးလီၤဝဲဒၣ်သုဂ့ၢ်နီၤ, သုဟံၣ်အဂ့ၢ်အကျိၤန့ၣ် အဝဲဒၣ်ဖုၣ်ဖုၣ်ဖိယဲၢ်ကျိၤန့ၣ်စ့ၢ်ကီးန့ၣ်တက့ၢ်နီၤ. ဖဲသုလၢသုကဆွဲလီၤသုဟံၣ်လီၤ သုကွဲးဝဲဒၣ်ယဲၢ်ကျိၤစ့ၢ်ကီးန့ၣ်တက့ၢ်နီၤ. အဝဲအံၤန့ၣ်မ့ၢ်ဝဲဒၣ်တနံၤညါအံၤန့ၣ် ဘၣ်ဃးဒီးပတၢ်မၤအဝဲပတၢ်ဂဲၤလိသ့ၣ်တဖၣ်နီၤ, အဝဲအံၤန့ၣ်မ့ၢ်ဟံၣ်တၢ်မၤလၢသုဂီၢ် လၢသုကမၤပှဲၤက့ၤအီၤ ဖၢပှဲၤက့ၤအီၤ သုမၤမ့ၢ်တဘၣ်န့ၣ် က့ၤကွၢ်က့ၤလၢတၢ်မၤလိအပူၤဒီးဟဲက့ၤဖၢပှဲၤသ့, သံကွၢ်သုနီၢ်သုကၠီသုမိၢ်သုပၢ်လၢအမၤဘၣ်သ့ၣ်တဖၣ်ဒီး သုမၤပှဲၤသ့ မၤပှဲၤစၢၤသုသ့စ့ၢ်ကီးဝဲဒၣ်န့ၣ်လီၤ. ပစံးဘျုးဘၣ်က့ၤမိၢ်ပၢ် သရၣ်သမါ ဒီးပှၤကွၢ်တၢ်ဖိသ့ၣ်တဖၣ်မ့ၢ်ဂ့ၤ, ပှၤမၤလိတၢ်ဖိသ့ၣ်တဖၣ်မ့ၢ်ဂ့ၤ, သုမ့ၢ်ထံၣ်ဒၣ်လၢပတၢ်မၤလိဖိသ့ၣ်တဖၣ်အံၤကဲဘျုးန့ၣ် သု share စ့ၢ်ကီးန့ၢ်ပှၤ like စ့ၢ်ကီးန့ၢ်ပှၤ ဟဲဂ့ၤဘၣ်က့ၤဖိမုၣ်ဖိခွါသ့ၣ်တဖၣ် လၢကသးအိၣ်ဒီးမၤလိဝဲဒၣ်အကျိာ်သ့ၣ်တဖၣ်ဒီးဂဲၤဝဲဒၣ်တၢ်ဂဲၤလိသ့ၣ်တဖၣ်အါအါစ့ၢ်ကီးန့ၣ်တက့ၢ်. မ်ကစၢ်ယွၤတၢ်ဆိၣ်ဂ့ၤဆိၣ်ဝါအါ ကလီၤဘၣ်လၢသုလိၤကိးဒ်နီၢ်ဂၤဒဲး မ့ၢ်စ့ၢ်ကီးပတၢ်ဆၢဂ့ၤဆၢဝါလိာ်ပသးန့ၣ်လီၤ. တၢ်ဘျုး.